ဟါလၢအဂ့ၤနီၤ ဒီပုၢ်ဝဲၢ်တမူတကိးကိးဒံကိးဂၤဒဲး အဝဲဒၣ်တဟါညါအံၤခီဒီး ယကဟဲအဲၣ်ဒိးနီၣ်မုၢ်နၤယီၢ်လံနီၤ ဒီးယကွၢ်ကွၢ်တၢ်ကစီၣ် ဒီးတမ့ၢ်ယဟဲတဲတၢ်ကစီၣ်ဘၣ် ယကွၢ်ကွၢ်ဒီး ယအဲၣ်ဒိးဟဲ ပဲာ်ထံနီၤဖးဂုၤဂိၤမီၢ်တကိးဒီပုၢ်ဒီဝဲၢ်တစဲးဖိ အနဘၣ်ဃးလၢ ကီၢ်ကၠီၣ်တဲၣ်အခိၣ် အကီၢ်ခိၣ်တဂၤလၢကနဲၣ်ကဲဘၣ်ဝဲဧါ တနဲၣ်ကဲဘၣ်ဝဲဧါန့ၣ် တၢ်ကစီၣ်ဆီတလဲသးစဲးဖိ ဘၣ်ဆၣ်သနာ်က့ဒီး ဟဲပဲာ်ထံနီၤဖးဝဲတစဲးဖိလီၤနီၤ ဒီပုၢ်ဝဲၢ်သ့ၣ်နီၤ ဝဲဒၣ်တမံၤတမံၤဂ့ၤဒီး မ့ၢ်ကမူၤကမၣ်ဒီး တဲဒၣ်တဘၣ်ဘၣ်. နီၢ်ကီၢ်ဒီးတၢ်ကစီၣ်လၢအလၢပှဲၤန့ၣ် သုမ့ၢ်အဲၣ်ဒိးလဲၤဃုသ့ၣ်ညါန့ၣ် လဲၤလၢသရၣ်ဒဲနံၤ အဝဲဒၣ်ဒဲနံၤအတၢ်ကစီၣ်န့ၣ်နီၤ နကသ့ၣ်ညါအီၤလီၤတံၢ်လီၤဆဲး အိၣ်ဒီးအကဆူးဒီးအကတ့ၢ်နီၤ အိၣ်ဒီးအဂ့ၢ်ဒီးအကျိၤ မုၢ်နံၤမုၢ်သီဒီးပှၤမံၤပှၤသၣ်ခဲလၢာ်ခဲဆ့ အဝဲန့ၣ် သုကထံၣ်ဘၣ်လၢအနီၢ်ကီၢ်ဖဲန့ၣ်နီၤ. ဘၣ်ဆၣ်ယဲယဟဲတဲနံၤကီၢ်ကးကဒီးလံ အိၣ်က့ၤတဂၤလီၤ မုၢ်ဟါလီၤတၢ်တၢ်ပှၤတအိၣ်နီတဂၤနီၤ ကွဲဝါကျိၣ်ဒီးဝါကျိၣ်ဒီးသးတဲတဘူၣ်, တၢ်ဂ့ၢ်ဝဲ သးတၢ်ဂီၤတၢ်ဖှီၣ်သးခိၣ်ဂီၤတအိၣ် သးတဲတဘူၣ်ဘၣ် ခဲပဟဲဖီၣ်သး, ယတဲပတဖီၣ်နၤနီတဂၤဘၣ်အကျိၣ်, တဲသးတမၤတဘူၣ်ဘၣ်, တဲ OK ကွၢ်လၢနၤန့ၣ် နတၢ်ခွဲးတၢ်ယာ်လၢအိၣ်ဒီးနၤန့ၣ်, ဒီးကွၢ်လီၤက့ၤမဲာ်သၣ်ဒီးလီၤဃဲၤဖးဒိၣ်ညါ ကအိၣ်လၢကစၢၢ်ကျါ ကစၢၢ်ခိၣ်ကျိကျါဟးဆူၣ်တလၢနီၤ တၢ်ဂ့ၢ်န့ၣ် ဖံထါအဂ့ၢ်ဒီးလီၤ ယကတဲပှၤဂၤအဂ့ၢ်ဘၣ် တဲဒီးဖံထါအဂ့ၢ်တစဲးဖိဒီး တမ့ၢ်လၢဟဲတဲတၢ်ကစီၣ်ဘၣ်, ဟဲတဲနၢ်ဟူတကိးဝဲကိးမီၣ်တကိးနီၣ် ဆံးကဲဖိနီၤ တဒိၣ်တထီဘၣ် ဆံးကဲဖိလီၤ. ဘၣ်ဃးလၢဖံထါအဂ့ၢ် တၢ်ဆီတလဲသးတနံၤညါအံၤ အကဲထီၣ်တၢ်သးခုလၢဖံထါအဂီၢ်ဖးဒိၣ် ဒီးဝဲဒၣ်ပသးခုက့ၤနာ်က့ဃီဒီး ပကွၢ်ဒီး ပတဲနၤ ဒ်သိးလၢယတဲပူၤကွံာ်န့ၣ် က့ၤတက့ၤခံက့ၤသၢက့ၤလွံၢ်က့ၤ ပှၤဆီလီၤပာ်ဝဲန့ၣ် တမ့ၢ်တၢ်လၢအညီလၢဖံထါအဂီၢ်ဘၣ်. ဒီးဘၣ်ဆၣ်သနာ်က့န့ၣ် က့ၤတက့ၤန့ၣ် အဝဲ ကဲဝဲဒၣ်ဟ့ၣ်ဒုးပျဲဝဲဒၣ်ဖံထါအကျဲ က့ၤလၢယတဲတက့ၤအံၤ က့ၤလၢသုးခိးတၢ် မ့ၢ်ပလံၤခိးတၢ် ယဲၢ်သးခိးတၢ် ပၢၤကီၢ်ခိးတၢ် တၢ်တက့ၤအံၤ အဝဲဒၣ်ဟ့ၣ်ခွဲးဟ့ၣ်ယာ်ဝဲလၢဖံထါန့ၣ် နလဲၤနီၢ်ဃီၤနကါသ့, ယန့ၣ်မ့ၢ်နီၤ, နနီၢ်ဃီၤနကါသ့ အိးထီၣ်န့ၢ်ဝဲတြဲၤကွၢ်ကလၢဒီးဖံထါဃီဒီး လဲၤနီၢ်ဃီၤဝဲအကါကဘၢကဘၢန့ၣ်သ့, လဲၤကနၣ်ကွၢ်, ယတဲဘၣ်တဘၣ် တၢ်အိၣ်ဖှိၣ်တကိးလၢ တနံၤညါတီၢ်ပူၤစးထီၣ်လၢမုၢ်ဂီၤခီဒီးတုၤလၢမုၢ်ဟါလီၤန့ၣ် အဝဲဒၣ် ဆၢတဲာ်ဝဲဒီးလၢမဟါလံနီၢ်ကီၢ်န့ၣ် အိၣ်ဖှိၣ်သကိးဝဲလၢမဟါလံ, ဒီးတနံၤကျၢၤဒီး တၢၣ်ပီၣ်တၢၣ်ပီဝဲဒီး ဖါတံၢ်ဃိးဖုန့ၣ်နီၤ, ဖါတံၢ်ဃိးဖုန့ၣ် အဝဲဒၣ် အတၢ်ထံၣ်လီၤဃုာ်လီၤပလီၢ်ဃုာ်ဝဲဒၣ်လၢ ကဆှၢထီၣ်ကဒီးဖံထါအမံၤလၢ 19 သီ ဆူ ကကဲထီၣ်ကီၢ်ခိၣ်န့ၣ်လီၤန့ၣ်န့ၣ်, အဝဲန့ၣ်ဘၣ်ဖံထါသးမုာ်ထီၣ်တစဲး, ဒီးဖံထါအပှၤသ့ၣ်တဖၣ်န့ၣ် အသးခုထီၣ် ဒီးနံၤကမှံထီၣ်ဝဲဒၣ်တစဲး, ဒီးသးခုဝဲဖးဒိၣ် ပမ့ၢ်တဲန့ၣ်နီၤ, သးခုဝဲဒၣ်ဖးဒိၣ်ဖးလံလီၤ. ဒီး နီၢ်ကီၢ်န့ၣ် ဖံထါဃီန့ၣ် တဲဝဲမး တၢ်တဘျီညါ သးမ့ၢ်တ က့ၤတက့ၤလၢသးနီၢ်ကါ သးမ့ၢ်တလဲၤခီဖျိဘၣ်န့ၣ်နီၤ, သးကပျၢ်သးစုခဲလၢာ်ခဲဆ့ဒီး သးက နီၢ်ဆူးသးလီၢ်ခံ ဒီးသးကဟ့ၣ်လီၤက့ၤ တၢ်စိတၢ်ကမီၤလၢ ဖုၣ်ထါအစုပူၤလၢက form ထီၣ်က့ၤ အ team ဒီးသးဖှဲးစံသ့ၣ်တဖၣ်လၢကကဲထီၣ် ပဒိၣ် ကီၢ်ကၠီၣ်တဲၣ်အပဒိၣ်န့ၣ်လီၤနီၤ. လီၤသးကညီၤ ဒီပုၢ်ဝဲၢ်ဒ်သိးသရၣ်ဒဲနံၤတဲလီၤသးကညီၤ, ဒီးလီၤနံၤဘၣ်လၢယဂီၢ်က့ၤနီၤ တၢ်ခဲလၢာ်ခဲဆ့န့ၣ်တၢ် ယတဲပာ်လံနီၤ က့ၤသ့ၣ်တဖၣ်အံၤန့ၣ် ပတဲမးလၢမ့ၢ်တမ့ၢ်လၢတၢ်ပျဲခွဲးပျဲယာ်လၢပှၤမဲၢ်ရီၣ်ခီစဲးသ့ၣ်တဖၣ်အဃိဘၣ်န့ၣ် လ့ၤတက့ၤဖံထါလဲၤခီဖျိတန့ၢ်ဘၣ် ဒီပုၢ်ဝဲၢ်သ့ၣ်နီၤ တန့ၢ်ဘၣ်လ့ၤတက့ၢ်, တန့ၢ်ဘၣ်လ့ၤတက့ၢ်. တၢ်ဒ်သိးယတဲပှၤယဲၢ်ဖုန့ၣ် ယတဲပာ်လံ ယတတဲလၢၤဘၣ် ခံဘျီတဘျီယတတဲလၢၤဘၣ် မတၤတဂၤဖုတၢခံသၢလွံၢ်ယဲၢ် တတဲလၢၤဘၣ်. အခါအံၤန့ၣ် အဝဲ game န့ၣ် ဆီတလဲဝဲဒၣ်အသးဖးဒိၣ်ညါ, ဆီတလဲဝဲဒၣ်အသးဖးဒိၣ်ညါန့ၣ် ဒ်လဲၣ်လၢ ဟ့ၣ်တၢ်ခွဲးတၢ်ယာ်ဖျါဒ်သိးလၢဟ့ၣ်ခွဲးဟ့ၣ်ယာ်လၢ ဖံထါအဂီၢ်ဖးဒိၣ်တစဲးဖိ ဘၣ်ဆၣ်သနာ်က့န့ၣ် မ့ၢ်အတၢ်ကူၣ် ခူသူၣ်န့ၣ် အိၣ်ဒံးပှဲၤ ပှဲၤကဲလဲၣ် တတဲတဘၣ်ဒံးဘၣ် ခိးကနၣ်ကွၢ်နၢ 19 သီမးနီၤ ဒီပုၢ်ဝဲၢ်သ့ၣ်နီၤ ခိးကနၣ်လၢ 19 သီမး ဒီးတနံၤညါအံၤလၢဖံထါအခၢၣ်စးလၢ ก้าวไกล ဒီးယခိၣ်သၣ်ဃ့ဆူၣ်ဃီဒီးတဲ ဟညါအီလုၢ်ထံတဘူၣ်ဘၣ် မူခိၣ်စူၤဒိၣ်နီၤ, ခိၣ်သၣ်ဃ့ဆူၣ်ဒီးမရူမရါလီၤ ဒီပုၢ်ဝဲၢ်သ့ၣ်ဧၢ မၤတဘၣ်ဘၣ်. လၢဖံထါခၢၣ်စးကိးဝဲလၢ ဖရံး ဖရံး ဝၣ်ထနၣ်စ့းတဂၤန့ၣ် အဝဲမ့ၢ်ပှၤလၢအသ့ကျီၢ်တဘျုးကျီၢ်ညါနီၤ, အကဲထီၣ်ဝဲခၢၣ်စးလၢဖံထါ, နီၢ်ကီၢ်ပှၤမံပှၤဂဲၤလံ တၢ်မ့ၢ် လၢယဟဲတဲနံၤကီၢ်ကးယဲလီၤ ယမါဃီဒီး ကနၣ်တၢ်သးဝံၣ်ဧါ မ့ၢ်ကွၢ် video ဧါ ယတဲအီၤ အဲၣ်ဒိးအိၣ်ခိးယၤစဲးဖိ, ယကတဲဝဲ တဲနံၤကီၢ်ကးဝဲတၢ်ဂ့ၢ်တစဲးဖိ ယတဲအီၤ ဒီးဝဲပ့ၤဝဲအ phone နီၤ ယသးခုဒိၣ်မးဒီး ယစံးဘျုးယမါဒိၣ်မးစ့ၢ်ကီးန့ၣ်လီၤနီၤ. နာ်က့ ခီတုၤလၢယတဲတၢ်တခါအံၤဝံၤ ပဲာ်ထံနီၤဖးတၢ်တခါအံၤဝံၤဘျီန့ၣ် ယတဲအီၤလၢ နကၠီကၠီ လီၤအဲၣ်ကက့ၤဖီၣ်ဟုနၤဒၣ်တၢ်လီၤ. တမ့ၢ်ကၠီလီၤအဲၣ်လၢ အဝဲကဲ ယိၣ်စ့မ့ၢ်သါဂၤဘၣ်မး, ကၠီလီၤအဲၣ်လၢ အဝဲဒၣ်ယုၢ်လီၤမံၤလၢကၠီဒံနိတဂၤအဃိန့ၣ် နကလဲၤကနၣ်ဒီးကွၢ်နီၤ. နီၢ်ကီၢ်န့ၣ် ဖရံးန့ၣ် တဲဝဲဒၣ်ဒ်အံၤ, သးနၤသပှၢ်ကတၢၢ်လၢ 19 သီတနံၤန့ၣ် ဖံထါန့ၣ် အဝဲဒၣ်ကဒိးန့ၢ်ဘၣ် ဘျီၣ်ကရူၢ်လၢထီဒူၣ်န့ၣ် လၢကဝီၤန့ၢ်အီၤ ကဃုထၢကညိၣ်ထီၣ်န့ၢ်အစုန့ၣ် 160 အစှၤကတၢၢ်တဲဝဲ. န့ၣ် 250 မ့ၢ်န့ၢ် 160 န့ၣ် နၢၤလီၤတံၢ် နၢၤလီၤဆဲး ဒီပုၢ်ဝဲၢ်သ့ၣ်နီၤ. ဒီး ပတဲညီလိၤလိၤနီၤ တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ တၢ်လၢပှၤအိၣ်ဒီး vision သ့ၣ်တဖၣ် ပှၤအိၣ်ဒီးတၢ်ထံၣ်သ့ၣ်တဖၣ်န့ၣ် ပှၤလၢအနာ်လီၤန့ၢ်သးသ့ၣ်တဖၣ်န့ၣ် မ့ၢ်ဝဲဒၣ်စဲဃဲၤလၢ အဝဲဃုသ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤ. အဃိသတးန့ၣ် အဝဲသ့ၣ်ဟဲထီၣ်တဲဝဲဘူၣ် ဒီးမ့တမံၤန့ၣ် ကမ့ၢ် psychology လၢ အဝဲဘျီၣ်ကရူၢ်ထီတဖၣ်သ့ၣ်အဂီၢ်ဒီး ယတဲတဘၣ်အံၤဘၣ်တၢ်တခါန့ၣ်နီၤ. ကကဲ psychology တခါလၢတၢ်ကတိၤ လၢဘၣ်မနုၤလဲၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဟ့ၣ်တၢ်ဖးန့ၣ် လၢလၢပှဲၤပှဲၤလံ. ဘၣ်ဆၣ်သနာ်က့ အိၣ်က့ၤဝဲလၢဘျီၣ်ကရူၢ်ထီဖၣ်န့ၣ် အ 250 န့ၣ် အဝဲသ့ၣ်နာ်ဝဲဒၣ်လၢ ဖံထါအဖှဲးစံန့ၣ် နာ်ဝဲဒၣ်လၢ 160 န့ၣ် ကဟ့ၣ်တၢ်ဖးလၢအဝဲသ့ၣ် အဝဲဖံထါန့ၣ် ကကဲထီၣ်ကီၢ်ခိၣ်န့ၣ်လီၤ. ဒီးတကးဒံးဘၣ်န့ၣ် ကဲးခံဖျၢၣ်တဖျၢၣ်ကဒီးဆူမဲာ်ညါန့ၣ် မ့ၢ်ဝဲဒၣ် ကဲးလၢအဃံးပနံၣ်ခံဖျၢၣ်တဖျၢၣ် ဒီးဖံထါအပှၤကူၣ်ဘၣ်ကူၣ်သ့တဂၤန့ၣ် ဟဲထီၣ်တဲဝဲဒၣ်နီၤ လၢ ဖရံး န့ၣ် ဝၣ်ထနၣ်စံန့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢ ဘျီၣ်ကရူၢ်ထီတဖုန့ၣ် မ့ၢ်န့ၢ်ဘၣ် 84 ဂၤလၢက ပတဲယၤလဲၣ် ကညိၣ်ထီၣ်န့ၢ်အစုန့ၣ် အဝဲန့ၣ် ပတဲမးလၢဘျီၣ်ကရူၢ်ထီတၢ်စိတၢ်ကမီၤလၢကဃုထၢကီၢ်ခိၣ်န့ၣ် အဝဲန့ၣ်ကလီၤမၢ်ဝဲဒၣ်ပူၤလၢပဒ်န့ၣ် တၢၢ်ကွံာ်လၢတၢ်တပှီၢ်ဒၢပူၤန့ၣ် ဒီပုၢ်ဝဲၢ်နီၤ တၢၢ်ကွံာ်လၢတၢ်တပှီၢ်ဒၢပူၤန့ၣ် အခီပညီန့ၣ် စးထီၣ် မ့ၢ်န့ၢ်ဘၣ်ဖုးန့ၣ် မုၢ်တနံၤခါဆူညါန့ၣ် အဝဲဒၣ် ဘျီၣ်ကရူၢ်ထီတဖုန့ၣ် အတၢ်ခွဲးတၢ်ယာ်လၢကဃုထၢကီၢ်ခိၣ်န့ၣ် တအိၣ်လၢၤဘၣ်. အိၣ်က့ၤဒၣ်ထဲပှၤသဝီဖိ ပှၤဒူပှၤသဝီဖိ ပှၤထံဖိကီၢ်ဖိလၢဃုထၢမ့ၢ်န့ၢ်န့ၣ်န့ၣ်လီၤ. ဒီး ဘျီၣ်ကရူၢ်လၢပတီၢ်ဖုၣ်တဖုန့ၣ် တလိၣ်တဲလၢၤဘၣ် န့ၢ်ပာ်စၢၤလံ, တလိၣ်ဃုထၢလၢၤဘၣ်မး, အလဲၤသးဒ်န့ၣ် အတၢ်ကီတၢ်ခဲန့ၣ် အိၣ်ထီၣ်ဝဲဒ်န့ၣ် ယတဲနၤက့ၤလၢသုးခိၣ်သုးနၢ်ပာ်လီၤဝဲပှၤ ဒိၣ်စိဒိၣ်ကမီၤသ့ၣ်တဖၣ်ယဲၢ်ဖုန့ၣ် ပာ်လီၤဝဲန့ၣ် မ့ၢ်တၢ်အဝဲန့ၣ်လီၤ. အဃိသတးန့ၣ် မ့ၢ်တၢ်ကီလၢဖံထါအဂီၢ်စ့ၢ်ကီး, ဘၣ်ဆၣ်သနာ်က့သးခုဃုာ်ဒီးဖံထါစ့ၢ်ကီးနီၤ, ပှၤဃိးဖုန့ၣ် အိၣ်ဖှိၣ်သကိး, ဖါတံၢ်ဃိးဖုဃိးဖှဲးန့ၣ်မး အိၣ်ဖှိၣ်သကိးဒီး အဝဲဒၣ်န့ၣ် ဟ့ၣ်ဝဲတၢ်ဖး, ဟ့ၣ်ဝဲတၢ် လီၤတံၢ်လီၤဆဲး ဟ့ၣ်ဝဲတၢ် ပတဲယၤလဲၣ် ဟ့ၣ်တၢ်နာ်န့ၢ်ဖံထါန့ၣ်လၢ ယကဆှၢထီၣ်နၤဒံးတဘျီဒီးလၢ နကကဲဘၣ်ကီၢ်ကၠီၣ်တဲၣ်အခိၣ် ကီၢ်ခိၣ်တဂၤ, ဖါတံၢ်ဃိးဖုန့ၣ် အတမၤအါထီၣ်ဖါတံၢ်ဒံးဘၣ်, ယဆိကမိၣ်လၢကမၤအါထီၣ်ဝဲတမၤအါထီၣ်ဒံးဘၣ်. ဘၣ်ဆၣ်သနာ်က့န့ၣ် မ့ၢ်တကဲထီၣ်ပာ်ထီဘၣ်ဆၣ် မ့ၢ်ဖံထါမ့ၢ်တကဲထီၣ်ပာ်ထီဘၣ်န့ၣ် လၢဖုထါန့ၣ် အဝဲကဖီၣ်ထီၣ်ဒီးတၢ်မူဒါတခါဒီးဝဲ ပတဲဒ်လဲၣ်နီၤ အကဝဲကဃုအါထီၣ်က့ၤဘျီၣ်ကရူၢ်နီၤ, လၢယတၢ်နၢ်ပၢၢ်ဒီး တမ့ၢ်ယတၢ်နၢ်ပၢၢ်ဘၣ်, အဝဲဒၣ်ပှၤကူၣ်ဘၣ်ကူၣ်သ့အါဂၤဟဲတဲဝဲ, အဒ်န့ၣ်ဒီးယတဲပိာ်ခံ, ဒီးဒီပုၢ်ဝဲၢ်လဲၤကနၣ်ပျးဝဲ, ဆူမဲာ်ညါစဲးဖိဒီးနီၤ ဒီးအဝဲသ့ၣ်တၢ်လၢ Forward Party န့ၣ် အဝဲဒၣ်အိၣ်ဒီး တၢ်နာ်န့ၢ် အဝဲဒၣ်ဘျီၣ်ကရူၢ်လၢထီတဖုန့ၣ် နာ်န့ၢ်ဝဲလီၤတံၢ်လီၤဆဲးလၢအဝဲ တဘျီညါ ဖဲ 19 သီတလါညါအံၤလီၤန့ၣ် အဝဲသ့ၣ်ကအိၣ်ဒီး တၢ် ပတဲယၤလဲၣ် တၢ်ပာ်လုၢ်ပာ်ပှ့ၤပှၤထံဖိကီၢ်ဖိအတၢ်ဃုထၢ အဝဲသ့ၣ်နာ်ဝဲဒ်န့ၣ်, နာ်ဝဲဒ်န့ၣ်ဒီး ယဲဒၣ်ယဆၢမုၢ်လၢ်လၢကကဲထီၣ်ဒ်န့ၣ်စ့ၢ်ကီးနီၤ, အမ့ၢ်တကဲထီၣ်ဘၣ်ဒီးကလဲၤဝဲလၢ plan 4, plan 5 တဲတဘၣ်ဘၣ်နီၤ, ကလဲၤဝဲလၢတၢ်ဖျဲလွံၢ်တၢ်ဖျဲယဲၢ် ဒုးပတဲတဘၣ်ဘၣ်. နီၢ်နီၢ်ကီၢ်န့ၣ် ဖံထါန့ၣ်တဲဝဲန့ၣ် တကတၢၢ်တဝီလၢသးကခီၣ်ယွဲသးသး လၢသးကကဲဘၣ်ကီၢ်ခိၣ်တဘျီညါအံၤ, အဝဲမ့ၢ်တန့ၢ်ဘၣ်သၢပျၢၤန့ၣ် သးကခီၣ်ဆူသးသးလၢာ်လၢာ်ဆ့ဆ့, လၢာ်လၢာ်ဆ့ဆ့ဝံၤဘျီန့ၣ် သးကဟ့ၣ်လီၤက့ၤတၢ်စိတၢ်ကမီၤလၢ အဝဲပှၤလၢအဒိးန့ၢ်မးသ့ၣ်တဖၣ်လၢအစှၤနီၣ်သးတဖုလၢမ့ၢ်ဖုထါန့ၣ်ဒီး က form ထီၣ်က့ၤဒၣ်ဝဲဒီး သးကကနၣ်က့ၤ အဝဲသ့ၣ်အတၢ်စံးတၢ်ကတိၤဒီး သးကနၣ်က့ၤအဝဲသ့ၣ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤ. ပတဲမးလၢ hero မး ဒီပုၢ်ဝဲၢ်သ့ၣ် hero, hero ကလီၤဝါကိးလၢ hero, ကၠီၣ်တဲၣ်ကိးဝဲလၢ ဝံရဘူရူး ယမါအိၣ်လၢယလီၢ်ခံန့ၣ် လီၤအဲၣ်ဒိၣ်မးနကွၢ်န့ၣ်, လီၤအဲၣ်ထဲလဲၣ် တလီၤအဲၣ်ထဲလဲၣ် ဒီးခဲကီၢ်ဒီးကဘၣ်ဖီၣ်ဟုလီၤ. တပတဲပှဲၤန့ၣ်လီၤ ဒီပုၢ်ဝဲၢ်သ့ၣ်ညါလီၤ. ဒီး 19 သီန့ၣ် တကးဘၣ်ဝဲက့ၤတဖျၢၣ်န့ၣ် အဝဲမၤတီၢ်ကၢ်လီၤဝဲလံ. ဒီးက့ၤတဖျၢၣ်န့ၣ် မ့ၢ်တဖျိဘၣ်န့ၣ် အဝဲသ့ၣ်ကလဲၤဝဲက့ၤခံဖျၢၣ်ဖျၢၣ်န့ၣ် တသ့ဘၣ်လ့ၤတက့ၢ်. တသ့ဘၣ်လ့ၤတက့ၢ်. တသ့ဘၣ်စံးတၢ်န့ၣ် တုၤလၢနမ့ၢ်တကဲဘၣ် ဘၣ်ဆၣ်န့ၣ် အဝဲနာ်ဝဲလၢသ့မး မ့ၢ်တကဲဘၣ်ကီၢ်ခိၣ်ဘၣ်န့ၣ် အဝဲသ့ၣ်ကလဲၤကဒီးဝဲလၢက့ၤခံဖျၢၣ်ဖျၢၣ်န့ၣ်လၢ ပတဲယၤလဲၣ် ကမၤဟးဂီၤဝဲ မၤဟးဂီၤဒုးပတတဲဘၣ်မး ခံနွံခံန့ၣ်နီၤ, ကဆီတလဲက့ၤဝဲခံနွံခံလၢ အဝဲဒၣ် တၢ်ပၢတၢ်ပြးလၢ ဘျီၣ်ကရူၢ်လၢထီတဖုန့ၣ် အဝဲက ဟ့ၣ်စိဟ့ၣ်ကမီၤလၢတၢ်ဃုထၢကီၢ်ခိၣ်န့ၣ် တသ့လၢၤဘၣ်န့ၣ် ဖံထါဒီးအအဖွဲ့အစည်းသ့ၣ်တဖၣ်န့ၣ် အတၢ်တီပာ်ဃံးပနံးလၢ အဝဲတအဲၣ်ဒိးဝဲလၢ အဝဲသ့ၣ်အိၣ်ဒီးစိကမီၤထဲန့ၣ်တၢ်လၢၤဘၣ်. ဘၣ်မတၤဒ်လဲၣ် မၤဟးဂီၤထံဖိကီၢ်ဖိအတၢ်ဃုထၢ မ်ပတဲလိၤလိၤ မၤဟးဂီၤထံဖိကီၢ်ဖိတၢ်ဃုထၢ, ယတမိၣ်သးတဲဘၣ် ယထးခိၣ်သးဂ့ၤဒိၣ်မး ယမ့ၢ်ကနၣ်တၢ်ကစီၣ်န့ၣ် ယဟဲပဲာ်ထံနီၤဖးဝဲတစဲးတမှဲလီၤ. ပှၤ မ့ၢ်တဲန့ၣ် တဲဆူမဲာ်ညါမ့ၢ်တဲဒီးဝဲက ဒိၣ်တစဲးမိၢ်မ့ၢ်ခဲမုၢ်ဆ့ၣ်မ့ၢ်ပှၤဟဲဖီၣ်ယၤ, နဘၣ်မနုၤလဲၣ် သုးပၢတၢ်ဒံး, ယတဲမ့ၢ်အါမ့ၢ် ပှၤကကိးယၤလၢပလံၤရူဧါ, အအိၣ်ဒံးတဘျုးမံၤဒံး, နာ်က့ဒီး ဒီပုၢ်ဝဲၢ် ယအဲၣ်ဒိးတဲသုလၢယတၢ်ပာ်သးဒီးယဝံဆၢန့ၣ်, ယမ့ၢ်စ့ၢ်ကီးခိၣ်နၢ်တဂၤလၢအပူၤကွံာ်, အနံၣ် 20 ဘျဲၣ်လၢအပူၤကွံာ်န့ၣ် ယကဲစ့ၢ်ကီးဒူသဝီခိၣ်နၢ်တဂၤ, ဒီးယလဲၤအိၣ်ဖှိၣ်ဘၣ်လၢဘၣ်ဃးလၢ corruption လၢ အဝဲဒၣ်ကီၢ်ရ့ၣ်တဘ့ၣ်ဘၣ်တဘ့ၣ်ဒီး ယန့ၢ်ဘၣ်စ့ၢ်ကီးဒီးလဲၤမးစ့ၢ်ကီး, တၢ်တခါယတတဲဘၣ်န့ၣ် ယအိၣ်တသ့ဘၣ်. ယအဲၣ်ဒိးဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်တစဲးဖိနာ်က့ဒီး မ့ၢ်ကမူၤကမၣ်တမံၤတမံၤဒီး comment ယၤသ့လီၤနီၤ. ကွၢ်လီၤက့ၤမဲာ်သၣ်ဒီးတၢ် ပတဲလိၤလိၤတၢ် တၢ်ပှၢ်ဒီးတၢ်ယိဝဲတၢ် 48 နံၣ်တနံၣ်ညါ, 48 နံၣ်ပှၤကိးလၢတၢ်ဖုလံ ဒီပုၢ်ဝဲၢ်သ့ၣ်နီၤ. Okay နီၤ, မ့မ့ၢ်ဒ်န့ၣ်သၢပျၢၤန့ၣ် ဘျီၣ်ကရူၢ်န့ၣ်ခဲလၢာ်န့ၣ် ဘျီၣ်ကရူၢ်လၢပတီၢ်ဖုၣ်လၢပကိးလၢဘျီၣ်ကရူၢ်လၢကဲထီၣ် ပသဝီဖိဃုထၢဒ်သိးလၢပလဲၤဃုထၢပလဲၤဆွံမဲ တုၤဒၣ်လဲာ် ပှၤဖိသၣ်န့ၣ်တဲဝဲဒံး ဒီပုၢ်ဝဲၢ် ယတဘၣ်သးဆွံမဲလၢၤဘၣ်တဲဝဲ, ผม หนู ไม่อยากจะไปเลือกตั้งแล้ว เลือกตั้งก็ไม่มีความหมาย ဖိသၣ်လၢတီၤပျၢ်ဒ့မးန့ၣ် တဲဒ်လၢယတအဲၣ်ဒိးလဲၤဆွံမဲလၢၤဘၣ်, ယမုၢ်ဂၤဧၢ, ယဖါတံၢ်ဧၢ, ယမိၢ်ယပၢ်ဧၢ, ဆွံမဲနာ်က့န့ၣ် ဃုထၢခိၣ်နၢ်နာ်က့န့ၣ် အခီပညီတအိၣ်ဘၣ်နီၤ. ကရူၢ် ဘျီၣ်ကရူၢ်လၢတၢ်ဖီလာ်လၢပဆွံအီၤ ပဃုယွ့ထီၣ်န့ၣ် ခဲလၢာ်ခဲဆ့န့ၣ် အဂၤ 500 နီၤ, ဆံးအါလီၤ. ပီဃုာ်ဒီး အဂၤ 250 လၢဘျီၣ်ကရူၢ်လၢအဖးထီန့ၣ် အကဲထီၣ်ဝဲ 750 မ့ၢ်ဧါ, 500, 600, 700, 750 န့ၣ်နီၤ, တၢ်စိတၢ်ကမီၤန့ၣ် ဘၣ်တၢ်ကွဲးဃာ်ထံကီၢ်တၢ်ဘျၢန့ၣ် ဒိၣ်ဝဲဒၣ်လၢ အဝဲဒၣ်တၢ် 250 တဒူၣ်န့ၣ် မဲၢ်ထီၣ်ခီစဲးဒူၣ်န့ၣ်, နီၢ်ကီၢ်န့ၣ် တၢ်လၢ ပှၤ 250 တဖုလၢဘျီၣ်ကရူၢ်ဖးဒိၣ်န့ၣ် အအိၣ်ဒီးအမူဒါလီၤတံၢ်လီၤဆဲးလၢအကကွဲးထံကီၢ်တၢ်သိၣ်တၢ်သီတၢ်ဘျၢ ကကွဲးဝဲဝံၤဘျီန့ၣ် နကရၤလီၤဝဲဒၣ်လၢဘျီၣ်ကရူၢ်လၢအပတီၢ်ဖီလာ်လၢအ 500 ဂၤအကျါန့ၣ် နီၤဝံၤဘျီန့ၣ် ထံဃုလံဧါ, ထံဃုလံဘျီ စဲးထိကိးဂၤဒဲး, ဝိးထံဃုမ့ၢ်အါန့ၣ် ခီပညီနၢၤမး, မ့ၢ်စှၤဒီး တနၢၤဘၣ်န့ၣ် ဘၣ်မၤတဘျီဒီး မ့ၢ်အါန့ၣ်နၢၤဘျီန့ၣ် ကဘၣ်မၢပှၤဒူထံဖိကီၢ်ဖိဒူဖိသဝီဖိလဲၤ ဖီၣ်တၢ်ဖးထံၣ်ဒီးလၢယထံၣ်ဃုဧါ တထံၣ်ဃုဧါ, မ့ၢ်နၢၤကဒီးန့ၣ် ထံကီၢ်တၢ်ဘျၢလၢအပတီၢ်ထီလၢပကိးလၢ รัฐธรรมนูญ တဘ့ၣ်န့ၣ် ဘၣ်တၢ်သူအီၤသ့န့ၣ်လီၤ ဒီပုၢ်ဝဲၢ်နီၤ. မ့ၢ်န့ၣ်နာ်က့လၢဘျီၣ်ကရူၢ်ထီမ့ၢ်ဂ့ၤ, ဘျီၣ်ကရူၢ်ဖုၣ်မ့ၢ်ဂ့ၤ, ထံၣ်ဃု ဒီးတၢ်ကွဲးဝဲန့ၣ် မ့ၢ်တဖျိခီဖျိလၢ ဘျီၣ်ကရူၢ် ဝံသးစူၤ မ့ၢ်တခီဖျိလၢ ထံဖိကီၢ်ဖိအတၢ်ဖီၣ်တၢ်ဖးဘၣ်န့ၣ် လ့တက့ၤ စီၤပၤန့ၣ် ဆဲးလီၤမံၤတသ့ဘၣ်လ့တက့ၤနီၤ. ဘၣ်ဆၣ်သနာ်က့ တၢ်ကဲထီၣ်သးလီၤဆီတမံၤတၢ်လၢကီၢ်ကၠီၣ်တဲၣ်ပူၤ ဒီပုၢ်ဝဲၢ်သ့ၣ် ယကတဲသုနီၤ, အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ လၢကီၢ်ကၠီၣ်တဲၣ်မ့ၢ်ဂ့ၤနီၤ ပှၤတပာ်ဒိၣ်ပာ်ထီဘၣ် ဘၣ်ဃးလၢ တၢ်ဘျၢလၢပၢတၢ်ထီကတၢၢ်တဘ့ၣ် ပှၤဆိကမိၣ်ဝဲလၢတၢ်ယိယိဖိယိ တဲဝဲလၢတၢ်ธรรมดา တၢ်လုၢ်တအိၣ်တၢ်ပှ့ၤတအိၣ်ဘၣ် ပှၤမၢပလဲၤဆွံဒီးပလဲၤဆွံလၢ ပှၤမၢပရဲၣ်ဒီးပရဲၣ်လီၤ. မၤဝဲသးဒ်န့ၣ်နီၤ. တၢ်ဘၣ်မနုၤလဲၣ် မ့ၢ်တၢ်လၢအရ့ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤလၢကပၢပြးနထံနကီၢ် ကပၢပြးနၤစ့ၢ်ကီး ကပၢပြးနတၢ်ခွဲးတၢ်ယာ်စ့ၢ်ကီး မ့ၢ်လၢဃုထၢခိၣ်နၢ်န့ၣ် ပှၤဟူးထီၣ်ဂဲၤလီၤ ယတဲနၤဒီပုၢ်ဝဲၢ်သ့ၣ်ဧၢနီၤ တချုးဒီးချုး တမုာ်ဒီးမုာ် လဲၤတဲပၠးတကိး နဘၣ်ဆွံပှၤဂၤန့ၣ် နဘၣ်ဃုယွ့ပှၤဂၤန့ၣ် မ့ၢ်တုၤလၢတၢ်သိၣ်တၢ်သီတၢ်ဘျၢလၢပကိးလၢ รัฐธรรมนูญ တဘ့ၣ်န့ၣ် တပာ်ဝဲတၢ်နီတမံၤဘၣ်. နတထံၣ်ဝဲဘၣ် အၢ မူဒါအိၣ်ဧါ ဘၣ်လဲၤဆွံဒီးဆွံ ရဲၣ်ဒီးရဲၣ် အတသ့ၣ်ညါဝဲဘၣ် တပာ်သူၣ်ပာ်သးဘၣ် တမ့ၢ်လၢယပာ်ဆံးယပှၤကလုာ်လၢကီၢ်ကၠီၣ်တဲၣ်ပူၤတမ့ၢ်ဘၣ်. တပာ်သူၣ်ပာ်သးဘၣ် ပှၤမၢရဲၣ်ဒီးရဲၣ်လီၤ ပှၤမၢဆွံဒီးဆွံလီၤ. ကဲထီၣ်တၢ်ဆိကမိၣ်နီၤ မုၢ်တနံၤမၤသးဒ်လီၤ. မတၤတဂၤပၢနၤလီၤ. တမ့ၢ်ပဒိၣ်ပၢနၤဘၣ်. နကစၢ်ရဲၣ် နကစၢ်အတၢ်ဆၢတဲာ်ပၢဒၣ်နၤန့ၣ်လီၤ. တချုးလၢနရဲၣ်ဘၣ်န့ၣ် ဃုသ့ၣ်ညါကွၢ်ဖးကွၢ်မ့ၢ်လီၤတံၢ်လီၤဆဲး, ဖးမ့ၢ်တဘၣ်ဒီး မၢက့ဖိလံၤသ့ၣ်တဖၣ်ဖးတဲပၠးသုလီၤတံၢ်လီၤဆဲး. ဟးလိာ်က့ၤလၢပဝဲ ဒီပုၢ်ဝဲၢ်သ့ၣ်နီၤ, လိာ်က့ၤလၢ ပှၤဒီးပကစၢ်, ပမၤလီၤတၢ်ပသး, တမ့ၢ်လၢယတဲလၢပှၤကညီကလုာ်ဘၣ်, ယိၤန့ၣ် လံတကံနးနီၢ်မ့ၢ်ပှၤဒံး, မ့ၢ်လၢယတဲဆါကၠီၣ်တဲၣ်ဘၣ်, ကၠီၣ်တဲၣ်န့ၣ်နးနီၢ်ပှၤဒံး, လဲၤဆွံပှၤမ့ၢ်တဂၤယဲၢ်ပီၢ်တဂၤတမၢမတၤဒ်လဲၣ်န့ၣ် မ့ၢ်လၢယတဲဆါပှၤအံၤပှၤနုာ်ဘၣ်, ဆဲးထူဒံးကီးလီၤ, ဟဲတဲဒ်ပှၤဒံး ဆွံ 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 right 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 ဖဲလီၤန့ၣ် မုၢ်တနံၤမတၤတဂၤပၢနၤလီၤ. ပှၤဘၣ်စိဘၣ်ကမီၤ ပှၤဒိၣ်စိဒိၣ်ကမီၤလၢပၢတၢ်တဖုန့ၣ် ဖီၣ်န့ၢ်ဝဲနထံကီၢ်တၢ်ဘျၢတဘ့ၣ်လၢအဒိၣ်ကတၢၢ်လၢကပၢပြးနထံဖိကီၢ်ဖိန့ၣ် ဟံးန့ၢ်ဝဲခံတခါဖဲဒီး နတဲတၢ်မတၤဒ်လဲၣ်ကသ့, သ့နီတမံၤဘၣ်. ခီဖျိနအၢၣ်လီၤန right လၢကၠီလံ right တဂ့ၤသၢခီၣ်ထံးန့ၣ် မ့ၢ်ဧါ. ကၠီၣ်မဲာ်ကၠီၣ်နါ ယပှၤကလုာ်သ့ၣ် ယဒီပုၢ်ဝဲၢ်သ့ၣ်, ကၠီၣ်မဲာ်ကၠီၣ်နါတစဲးဖိဆူညါဃီ, ယတဲတဲတၢ်အံၤ ပဟဲဖီၣ်ယၤခဲမုၢ်ဆ့ၣ် ခဲမုၢ်ဂီၤ ဟဲဖီၣ်ဒၣ်ဝဲယတပျံၤဘၣ်, ယတဲတၢ်မ့ၢ်တၢ်တီလီၤ, ဖီၣ်ဒၣ်ဝဲ, ယကလဲၤအိၣ်လၢထီပူၤဒၣ်ဝဲ, လိၣ်ဘၣ်ယွ့ထီၣ်သးတလၢအါဘၣ်, ယထီၣ်ရူထီၣ်တ့ ယထီၣ်သ့လီၤ. အဘၣ်ယၤတမုာ်ဘၣ် တၢ်တခါအံၤ, ဒီပုၢ်ဝဲၢ်တနၢ်ပၢၢ်ဘၣ် ဘၣ်ဃးလၢတၢ်ပၢတၢ်ပြး ထံကီၢ်တၢ်ဘျၢတဘ့ၣ်လၢပၢပြး, အဝဲကိၤတံၢ်ဝဲ အဝဲနခိၣ်ယခိၣ်ခၢၣ်လၢခါဆ့တဘ့ၣ်အံၤန့ၣ် နမ့ၢ်တထံၣ်ဃုာ်ဘၣ်န့ၣ် ပှၤတဂၤမ့ၢ်သူအီၤတသ့ဘၣ် ဒီပုၢ်ဝဲၢ်သ့ၣ်နီၤ, မ့ၢ်တၢ်မ့ၢ်တၢ်တီလၢယဟဲတဲတဟါညါအံၤ ဒီးတၢ်ဂ့ၢ်တခါဒီးလၢယအဲၣ်ဒိးလၢဒီပုၢ်ဒီဝဲၢ်လၢကညီဖိသ့ၣ်တဖၣ်ကသ့ၣ်ညါန့ၣ် အဝဲဒၣ်ဖံထါအဖါတံၢ်န့ၣ် ဒ်သိးလၢ ก้าวไกล န့ၣ် အဝဲသ့ၣ်တမ့ၢ်ထဲ ก้าวไกล ဘၣ် အဝဲဒၣ်န့ၢ်ဃုာ်ဒီး เพื่อไทย စ့ၢ်ကီး အတၢ်ထံၣ်ဘၣ်ဆၣ်သနာ်က့ တဟ့ၣ်ထီၣ်ဝဲဘၣ်, ဘၣ်ဆၣ်ပှၤကူၣ်ဘၣ်ကူၣ်သ့လၢ အကျါတဂၤ ပှၤခ့ခါသးစၢ် ပကိးညီလၢ generation တဂၤမး တမ့ၢ်လၢသးစၢ်လၢၤဘၣ်နီၤ, အဝဲဒိၣ်တုာ်ခိၣ်ပှဲၤလီၤ. Generation တဂၤဟဲထီၣ်တဲဝဲန့ၣ် လၢအပူၤကွံာ်န့ၣ် ပကျဲးစၢးမၤတၢ်အံၤပှဲၤထီၣ်သၢဘျီလံ လၢကဖျိးကွံာ်ဝဲဒၣ်ဘျီၣ်ကရူၢ် ခီဖုအတၢ်စိအတၢ်ကမီၤ လၢဘၣ်ဃးလၢကဃုထၢကီၢ်ခိၣ်န့ၣ် တမ့ၢ်လၢအိၣ်လၢနသုစုပူၤဘၣ်, အိၣ်လၢပှၤထံဖိကီၢ်ဖိစုပူၤ ပှၤဃုထၢဝံၤန့ၣ် အဝံၤလီၤ. ဘၣ်မတၤဒုလဲၣ်လၢသုဘၣ်ဟဲဂီၤစုဂီၤခီၣ်, ခီဖျိလၢဖါတံၢ်တူာ် တီၣ်ထီၣ်အဝဲသ့ၣ်ဒီး ကွဲးတလဲဝဲတၢ်သိၣ်တၢ်သီန့ၣ်, ကွဲးတလဲဝဲတၢ်သိၣ်တၢ်သီလၢအထီကတၢၢ်တဘ့ၣ်လၢတၢ်ပၢတၢ်ပြးထံကီၢ်တဘ့ၣ်န့ၣ်, အဃိန့ၣ် ပဘၣ်မၤထွဲအီၤလီၤ တဲဝဲဒၣ်. အဃိသတးန့ၣ် ဒ်န့ၣ်အသိးန့ၣ် လၢအပူၤကွံာ်န့ၣ် သၢဘျီလၢတၢ်ဃုထၢ အဝဲတၢ်တီၣ်ထီၣ်ပတံထီၣ်တၢ်ဂ့ၢ်လၢဘျီၣ်ကရူၢ်န့ၣ် ပှဲၤထီၣ်သၢဘျီလၢပှၤကဖျိးကွံာ်တၢ်ဂ့ၢ်ဝဲန့ၣ် တၢ်စှၤနီၣ် တၢ်စှၤနီၣ်အဂၤ တကယၤဘၣ်, အဂၤတကယၤဘၣ်, ဒီးတၢ်စှၤနီၣ်အဖါတံၢ်န့ၣ်အဖု, တၢ်စှၤနီၣ်မ့ၢ်အဖု 12 ဖုဘၣ်. အဝဲတဲဝဲဒၣ်လီၤတံၢ်လီၤဆဲးတၢ်ဂ့ၢ်ဝဲန့ၣ်, အဃိန့ၣ် ပမ့ၢ်ကွၢ်က့ၤလီၤတံၢ်လီၤဆဲးန့ၣ် ပမ့ၢ်ပဲာ်ထံနီၤဖးက့ၤလီၤတံၢ်လီၤဆဲးန့ၣ် အဝဲသ့ၣ်လိၣ်ဘၣ်ဝဲဒၣ် အဝဲဒၣ် ဘျီၣ်ကရူၢ်လၢပတီၢ်ဖုၣ်လၢပကိးလၢဘျီၣ်ကရူၢ်လၢပကိးလၢစီၤစီၤန့ၣ် အဂၤတကယၤလီၤ. အဂၤတကယၤမ့ၢ်န့ၢ်န့ၣ် လၢအပူၤကွံာ် ဝံသးစူၤ လၢအပူၤကွံာ် အဂၤတကယၤန့ၣ် ထံၣ်ဃုာ်ဝဲလံ. ခါဆူညါန့ၣ် ကတီၣ်ထီၣ်တကဒီးဝဲ ဒိဖံထါန့ၣ် မ့ၢ်တကဲဘၣ်ကီၢ်ခိၣ်ဘၣ် ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်သ့ၣ်နီၤ, မ့ၢ်တကဲဘၣ်ဘၣ်ဆၣ်သနာ်က့န့ၣ် အတပတုာ်ဝဲဘၣ် တၢ်ဂ့ၢ်ဝဲန့ၣ်နီၤ, ဟ့ၣ်လီၤနာ်က့လၢ เพื่อไทย အစုပူၤ ပှၤလၢက form ထီၣ် ပဒိၣ်လၢခံတဖုအစုပူၤ ဘၣ်ဆၣ်သနာ်က့န့ၣ် အတဘၣ်တၢ်နီတမံၤဘၣ်. ဖံထါန့ၣ် သးသးမုာ်, သးသးမုာ်လီၤ. ဘၣ်ဆၣ်သနာ်က့ တၢ်ဟံးစိဟံးကမီၤ အဒိၣ်အမုၢ်ဝဲန့ၣ် သးတူၢ်တန့ၢ်ခီၣ်တကဲဘၣ်ဒီး အဘၣ်ထံးဘၣ်ဒိပှၤဒူပှၤသဝီဖိ ပှၤထံဖိကီၢ်ဖိအတၢ်ခွဲးတၢ်ယာ်, ဒ်သိးဝဲလၢအယီၢ်တံၢ်ပှၤထံဖိကီၢ်ဖိအတၢ်ခွဲးတၢ်ယာ်န့ၣ်လီၤ. သးကမၤဒံးဒၣ်တၢ်, သးကမၤဒံးဒၣ်တၢ်န့ၣ်လီၤ. အဃိန့ၣ် ပှၤကူၣ်ဘၣ်ကူၣ်သ့အါဂၤသံကွၢ်အီၤဒီး နကမၤတၢ်ခံခါန့ၣ် တကြဲးဒဲးနမၤသ့ဧါ ဖံထါ, ပှၤသံကွၢ်အီၤနီၤ, နကဃုထၢဒိးယွ့နသးတခါ ဒီး နကဖျိးကွံာ်ဝဲဒၣ် ထံကီၢ်တၢ်ဘျၢလၢအဒိၣ်ကတၢၢ်လၢကိးဝဲ รัฐธรรมนูญ လၢပၢပြးထံကီၢ်ခါန့ၣ် 27 တခါန့ၣ် တဘျီဃီကသ့ဧါ, နမၤကသ့ဧါ, ဘၣ်ဆၣ်ဖံထါန့ၣ် တဲဝဲဒ်လဲၣ်နီၤ ဒီပုၢ်ဝဲၢ်သ့ၣ်, ဖံထါမ့ၢ်ဂ့ၤ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်တခါန့ၣ် တဂၤတမျိုးလီၤ တဲဝဲ တဂၤတခါလီၤ တမ့ၢ်တခါဃီဘၣ်. အလဲၤတကြဲးလိာ်သးဒ်သိးအဝဲဒၣ် ကျဲခံဘိ လ့ၣ်မ့ၣ်အူကျဲ မ့ၢ်ဂ့ၤ ကျဲမ့ၢ်ဂ့ၤခံဘိ နနီၣ်ကါနီၤ, နမီကါဒီးနလဲၤ အဝဲတဂၤမီကါလဲၤ လီၤတဲာ်ဘၣ်ကျဲတဂၤတဘိလီၤ တဲဝဲဒၣ်, တမ့ၢ်ကျဲတဘိဃီဘၣ်. အဃိသတးန့ၣ် ပမၤအီၤသ့န့ၣ်လီၤ. ယကနၣ်ဒီး အလိၤယနၢ်ယံၤနီၤ, အဘၣ်ယဲၢ်နၤ ပှၤကူၣ်ဘၣ်ကူၣ်သ့အတဲတၢ်န့ၣ် လီၤတံၢ်လီၤဆဲး, ကစီဒီလီၤဘၣ်တကံဒံးလီၤ. နမ့မ့ၢ်နဆှၢထီၣ်လၢ ပတဲလၢ နဆှၢထီၣ်လၢပီၢ်ရီမ့ၢ်ဂ့ၤ နဆှၢထီၣ်လၢစံၣ်ညီၣ်ကွီၢ်မ့ၢ်ဂ့ၤန့ၣ် အကျဲန့ၣ် အိၣ်ဝဲဒၣ်ခံဘိတဒ်သိးဘၣ်နီၤ. နကဃုထၢခိၣ်နၢ်တဘိ ဒီးနက ပလဲထံကီၢ်တၢ်ဘျၢတဘိန့ၣ် အလဲၤတကြဲးလိာ်သး, တမ့ၢ်လၢအဘံဘူစၢၤသၢလိာ်သးတမ့ၢ်ဘၣ် ဒီပုၢ်ဝဲၢ်, အလဲၤဝဲဒၣ်တၢ်လၢအကျိၤ လဲၤဝဲဒၣ်တၢ်လၢအကျဲ တဂၤတဘိဒၣ်တၢ်န့ၣ်လီၤ. ဆူမဲာ်ညါစဲးဖိနီၤ, ဆူမဲာ်ညါစဲးဖိန့ၣ် ဝဲဒၣ် ဖံထါအခၢၣ်စးတဂၤဟဲထီၣ်တဲဝဲန့ၣ် လီၤဘှံးနီၤ တဲဝဲဒၣ်ဒ်နၤ, ဘၣ်ဃးလၢ MOU တခါအံၤန့ၣ် လၢကဖျိးကွံာ် ထံကီၢ်တၢ်ဘျၢလၢအဒိၣ်ကတၢၢ်ထီကတၢၢ်ဖဲ 272 272 န့ၣ် ပှၤဃုထၢထီၣ်ဝဲသၢဘျီလံနီၤ, ပှၤရဲၣ်ကျဲၤဝဲဒၣ်သၢဘျီလံမး, ဘၣ်ဆၣ်သနာ်က့န့ၣ် တၢ်တဘျီညါအံၤ အဝဲမ့ၢ်န့ၢ်ဝဲဒၣ်ဘျီၣ်ကရူၢ်လၢထီကတၢၢ် 63 ဂၤန့ၣ် ဘၣ်လံတဲဝဲ, ဘျီၣ်ကရူၢ်လၢအဖုၣ်ကတီၢ်န့ၣ် တၢ်ကီတၢ်ခဲတအိၣ်ဘၣ်. ဝဲဒၣ်န့ၣ် ပကဲပှၤထံဖိကီၢ်ဖိ ပကဲပှၤဒူပှၤသဝီဖိန့ၣ် ပတကျၢၤတၢ်နီတမံၤဘၣ်. ယၤန့ၣ် ယတဲလီၤသးလၢယတကျၢၤတၢ်နီတမံၤဘၣ်. ပှၤမၢနဆွံထံကီၢ်တၢ်ဘျၢဒီး နလဲၤဆွံမးလၢအဘၣ်ဘၣ်နရၤလဲၤလဲၤလီၤ လၢပူၤကွံာ်န့ၣ်, မုၢ်တနံၤဃီန့ၣ် ကဲထီၣ်က့ၤတၢ်ကီ ကဲထီၣ်က့ၤတၢ်ခဲလၢ ပဒၣ်ဝဲအဂီၢ်, တၢ်လုၢ်တၢ်ပှ့ၤဒီးအဒိၣ်ထီၣ်က့ၤဝဲ ညၣ်ဒၢတဖျၢၣ်ဆံးအါလဲၣ်, လၢညါခါအံၤတဖျၢၣ်ဆံးအါလဲၣ်, မၤမးတဘိဆံးအါလဲၣ်, တဘိယဲၢ်ဘးခါအံၤ တဘိ 10, တဘိ 10 သိတကိးဆံးအါလဲၣ်, လၢညါန့ၣ် ခါအံၤ တကိး 80 ဒီပုၢ်ဝဲၢ်သ့ၣ်, သိလၢသိအီၣ်လၢပဘိလီၤန့ၣ်, ပအီၣ်မ့ၤပကၠီၣ်တၢ်န့ၣ်, ကၠီၣ်ဆီဒံၣ်သ့ၣ်တဖၣ်န့ၣ် ခီဖျိလၢပတၢ်ဃုထၢ, တမ့ၢ်လၢယအဲၣ်ဒိးတဲ ဟူမံၤဖျါသၣ်ယၤဘၣ်, ယအဲၣ်ဒိးတဲဘၣ်ယပှၤကလုာ်သ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ, ထံကီၢ်တၢ်ဘျၢတဘ့ၣ်ဂ့ၤတဘ့ၣ်ဂ့ၤလၢနသုကရၤအီၤ နသုကဆွံအီၤလၢအဘၣ်အမ့ၢ်သ့ၣ်တဖၣ်န့ၣ်, ဖးအီၤမ့ၢ်လီၤတံၢ်လီၤဆဲး, ဖးမ့ၢ်တဘၣ်ဘၣ်ဃုသ့ၣ်ညါလၢဖိလၢလံၤလီၤတံၢ်လီၤဆဲး မ့ၢ်အဘၣ်တဘၣ် နဖိနလံၤသ့ၣ်တဖၣ်စ့ၢ်ကီး, နကဲပှၤစၢၤသွဲၣ်သီသ့ၣ်တဖၣ်စ့ၢ်ကီး, ဆိကမိၣ်ထံအီၤမ့ၢ်ထံ, မ့ၢ်တဘၣ်ဘၣ်ဒီးတဲမံၤတဲပှၢ်တဲမိၢ်တဲပၢ်တဲဖံတဲဖု, တၢ်တခါဒီးပဘၣ်ဒိပှၤလၢခါဆူညါဒီးတကြၢးတဘၣ်ဘၣ်, အတအိၣ်ဝဲလၢညါ, နဟူထီၣ်တဲတဂၤဒီး သုးပၢတၢ်ဧဲနီၤ, သုးပၢတၢ်ဧဲ, နတဲဝဲဒ်န့ၣ် ပှၤဟဲဖီၣ်နၤ, ပှၤဟဲအိၣ်ခိးနၤတုၤလၢဒၢးခီၣ်ထံးတဲနၤ, ပှၤဟဲဆှၣ်ယၤတုၤလၢဒၢးခီၣ်ထံးဒံးလၢညါန့ၣ်, ယဖံးတၢ်မၤတၢ်ခါ, နဆိကမိၣ်ကွၢ်ဒီပုၢ်ဝဲၢ်သ့ၣ်, ပှၤဆိကမိၣ်လၢယဃုန့ၢ်ပှၤအမၤလၢကါဃၢၤန့ၣ် ပှၤဟဲဆှၣ်ယၤတုၤလၢဒၢးခီၣ်ထံးဒံး ယမ့ၢ်တၢ်မနုၤလဲၣ်, ယတမ့ၢ်တၢ်နီတမံၤဘၣ်, ယမ့ၢ်ထံဖိကီၢ်ဖိတဂၤ, ယမ့ၢ်ပှၤကညီတဂၤ လၢအအဲၣ်, ယစံးကတိၤတၢ်ပှၤတဘျုးဂၤသံကွၢ်ယၤ နမ့ၢ်ပှၤကီၢ်ပယီၤဖိဧါ, တမ့ၢ်ဘၣ် ဒီပုၢ်ဝဲၢ်သ့ၣ်, ခီဖျိလၢယန့ၢ် ယသရၣ် မုၣ်သရၣ်သ့ၣ်တဖၣ်လၢအသိၣ်လိယၤကညီဝီသရဲ လၢအလီၤတံၢ်လီၤဆဲးအဃိ, ယကတိၤကညီန့ၣ် ဘၣ်ဝဲဒၣ် မၤသးလီၤဆီတစဲး, တမ့ၢ်အဂ့ၤနီၢ်ပှၤဂၤတမ့ၢ်ဘၣ် လီၤဆီတစဲး, ယကဲပှၤကစၢၢ်ခိၣ်ဖိလီၤ. တၢ်လၢအလိၣ်ခါဆူညါန့ၣ် လိၣ်မနုၤလဲၣ်, ခိၣ်နၢ်လၢဒူသဝီ, ခိၣ်နၢ်လၢကရူၢ်, ဒီးခိၣ်နၢ်လၢကီၢ်ဆၣ်ကီၢ်ရ့ၣ်သ့ၣ်တဖၣ်, အလိၣ်ဒိၣ်ကတၢၢ်လၢပဒူပသဝီပူၤလၢပကဒုးသ့ၣ်ညါနၢ်ပၢၢ်က့ၤပဒူပသဝီဖိနီၤ. ပတဲမးလၢအလိၣ်ဒၣ်ပှၤလီၤ, တလိၣ်ပှၤဂၤဘၣ်, အလိၣ်ပှၤလီၤ. ထံကီၢ်တၢ်ဟူးတၢ်ဂဲၤဝဲအံၤန့ၣ် ခဲလၢာ်ခဲဆ့န့ၣ် အလိၣ်ပှၤ, ခီဖျိပဘံၣ်မဲာ်တဲနၢ်ပလဲၤထံၣ်ဃုာ်ဒီး ထံကီၢ်တၢ်ဘျၢအဃိန့ၣ် ပခိၣ်ပနၢ်လၢပဘၣ်သးကဲထီၣ်န့ၣ် ကဲထီၣ်တသ့ဘၣ်. ဒီပုၢ်ဝဲၢ်သ့ၣ် ကဲထီၣ်ဝဲဒၣ်တသ့ဘၣ်. အဝဲန့ၣ်ယတဲအီၤဒူဒူ, ခဲမုၢ်ဆ့ၣ်ပှၤမ့ၢ်ဟဲဖီၣ်ယၤဟဲဖီၣ်ဒၣ်ဝဲ, မ့ၢ်လၢကနၣ်ပှၤကညီသ့ခဲလၢာ်ဘၣ် ဒီပုၢ်ဝဲၢ်သ့ၣ်နီၤ. ပှၤမ့ၢ်တဲကျၢၤတဲဒၣ်ဝဲ ယတပျံၤဘၣ်. မ့ၢ်လၢယဟဲတဲတၢ်ကစီၣ်ဘၣ်, ယဟဲပဲာ်ထံနီၤဖးတၢ်ဂ့ၢ်တၢ်ကျိၤလီၤ. ယတဲဒူဒူ, ဒ်သိးပှၤတနီၤနီၤတဲလၢကၠီၣ်တဲၣ် ပှၤတနီၤတဲဝဲလီၤ. တမ့ၢ်ယဟံးန့ၢ်ပှၤတၢ်တဲ ယဟးက့ၤတဲဘၣ် တၢ်ဂ့ၢ်တခါ ယကစၢ်တဲဒၣ်ယဲလီၤ. ယပလၢၢ်ဘၣ် ဒီးလၢအပူၤကွံာ်န့ၣ် ယကွဲးလံာ်တဘ့ၣ်နီၤ ဘၣ်ဃးလၢ ထံရူၢ်ကီၢ်သဲးဒီး ကစၢၢ်ခိၣ်တၢ်အိၣ်သး ယကွဲးလံာ်တဘ့ၣ် ဘၣ်ဆၣ်သနာ်က့န့ၣ် ယတပျၢ်အီၤလၢၤဘၣ်, ယတထုးထီၣ်အီၤလၢၤဘၣ်. ယကွဲးပျၢ်လၢ computer ပူၤန့ၣ် လၢညါယမၤတၢ်ခါအိၣ်ဒီး ယ computer ခံဖျၢၣ်သၢဖျၢၣ်ညါ, ဒီးယတသိအီၤလၢၤဘၣ်န့ၣ် ခီဖျိလၢတၢ်ဂ့ၢ်မနုၤလဲၣ်န့ၣ် ခီဖျိလၢ ယတမၤဘၣ်ထွဲဘၣ်ဃး ယသးဃုာ်ဒီးထံရူၢ်ကီၢ်သဲးလၢၤဘၣ် ယဆိကမိၣ်ဒ်န့ၣ်. မုၢ်တနံၤန့ၣ် တၢ်လၢအဘၣ်ထံးဘၣ်ဒိပှၤန့ၣ် မ့ၢ်ထံရူၢ်ကီၢ်သဲး အတၢ်ပၢတၢ်ပြးသ့ၣ်တဖၣ်န့ၣ် ဟဲလီၤတုၤလၢပအိၣ်, ဟဲလီၤတုၤလၢပအိၣ်ဒီးဘၣ်ထံးပှၤတၢ်ကလုာ်ကလုာ်, ပှၤဟ့ၣ်ပှၤစ့ အမၢအပီၢ် အကလးနာ်က့သ့ၣ်ဂ့ၤန့ၣ်, နကွၢ်တထိၣ်တတြီၤက့ၤဒီး တၢ်လၢပဘၣ်သူဘၣ်စွဲ မုၢ်မဆါတနံၤညါ, တၢ်လၢပဘၣ်ပှ့ၤအသိလၢပကနီၣ်စဲးကဲး ပကနီၣ်ကါမ့ၢ်ဂ့ၤ, တၢ်လုၢ်တၢ်ပှ့ၤလၢပကပှ့ၤအီၣ်လုၢ်အီၣ်ပဟံၣ်ဖိဃီဖိမ့ၢ်ဂ့ၤန့ၣ်, ဒီပုၢ်ဝဲၢ်သ့ၣ်, တလီၤဆီနီတစဲးဘၣ်, ခိၣ်လီၤလၢ်ဆွံ, တဲလိၤလိၤနီၤ ခိၣ်လီၤလၢ်ဆွံ တတဲအါလၢၤဘၣ်, မ့ၢ်တဲအါန့ၣ် အါခီလီလီၤ, ယတဲဖံထါဂ့ၢ်မကီၢ်န့ၣ် လဲၤကလၢဒီးယတၢ်ဆိကမိၣ် တၢ်ပာ်သးဂ့ၢ်အတလၢဘၢပျ့ၤလံနီၤ, ဝံသးစူၤဘၣ်ယၤကိးဂၤဒဲးနီၤ. အဝဲန့ၣ် 19 သီန့ၣ် ဖံထါန့ၣ် အဝဲက့ၤတဖျၢၣ်န့ၣ် လီၤကၢ်တစဲးလံ, ကဘၣ်လဲၤထံးတံၢ်ဝဲ ကနီၣ်ကါလဲၤထံးဝဲက့ၤတဖျၢၣ်န့ၣ်ဒီး က့ၤတဖျၢၣ်န့ၣ် ဖဲဘျီၣ်ကရူၢ်ဖုၣ်ဒီးဘျီၣ်ကရူၢ်ထီမ့ၢ်နၢၤဝဲန့ၣ် အဝဲကလဲၤဘှီကဒီးတၢ်သိၣ်တၢ်သီတၢ်ဘျၢတဖျၢၣ်လၢ 27 တဖျၢၣ်န့ၣ်, အဝဲန့ၣ်ကဲက့ၤဒီးလၢအဂီၢ်ဖးဒိၣ်တဖျၢၣ် တမ့ၢ်အမၤဝဲလၢအကစၢ်ဂီၢ်ဘၣ်, အဝဲမၤဝဲလၢထံဖိကီၢ်ဖိဂီၢ် ဒီးမၤဝဲလၢပှၤပၢတၢ်ပြးတၢ်အဂီၢ်န့ၣ်လီၤ. ဘၣ်ဆၣ်လၢအပူၤကွံာ်န့ၣ် တိၢ်နီၣ်ပှၤယဲၢ်ဖုနီၤ, ဒီပုၢ်ဝဲၢ်သ့ၣ်, ပှၤယဲၢ်ဖုန့ၣ် တမ့ၢ်တၢ်ကဘုးဘၣ်. ပှၤယဲၢ်ဖုန့ၣ် နခီဖျိ နမ့ၢ်တဒိၣ်ထဲန့ၣ်တၢၤဘၣ်န့ၣ်, ပှၤထံဖိကီၢ်ဖိမ့ၢ်တဃူနၤဒီထံဒီကီၢ်ဘၣ်န့ၣ်, ပှၤယဲၢ်ဖုန့ၣ် နကနိအီၤတလီၤဘၣ်မး, ပတဲနၤလိၤလိၤ နကနိအီၤတလီၤဘၣ်. ဖံထါနာ်က့ဒီး ယကဲန့ၣ် နခၢၣ်စးတဂၤ, တမ့ၢ်နခၢၣ်စးဘၣ်, ဖုၣ်ထါဒီးယအဲၣ်, အဝဲဒၣ် ဖါတံၢ်လၢဖံထါအဖါတံၢ်ဒီးယအဲၣ်, ဖါတံၢ်ကါဃၢၤလၢဖုမကဲထါဒီးယအဲၣ်လၢ အဝဲဒၣ် ပတဲယၤပဆါထံၣ်ပာ်ဒီးအဲၣ်, ယအဲၣ်ကိးဂၤဒဲး, ဒီးပဆါလၢ်ဒီးယအဲၣ်, ယအဲၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ ကွၢ်တၢ်လၢနထံဖိကီၢ်ဖိဂီၢ်သုနီၤ, နဟ့ၣ်လီၤနထံဖိကီၢ်ဖိစ့ တနံၣ်တနံၣ်တလါတလါထဲလဲၣ်, ဘၣ်ဆၣ်နထုးက့ၤလၢတၢ်ခိတၢ်သွဲန့ၣ် အဆါတလၢ အဆါနီတမံၤဒ် ဒ်သိးလၢ နကၠီၣ်လၢမီခၣ်ပူၤဒီးနပာ်လီၤန့ၣ် ခံကိၢ်ကိၢ်လူၤတမီၢ်လဲၣ်နီၤ, တဲပှဲၤန့ၣ်လီၤ. OK ဒီပုၢ်ဒီဝဲၢ်နီၤ, ဟဲပဲာ်ထံနီၤဖးတၢ်ယၤ တလၢဘၢပျ့ၤတလၢလၢကဲဆီးလံ, နီၢ်ကီၢ်န့ၣ် ယကတဲတၢ်ဂ့ၢ်ခံခါလီၤ. အဝဲအါထီၣ်တစဲးဖိဒီး ယဃ့ဝံသးစူၤဝဲ ပှၤကွၢ်တၢ်ဖိသ့ၣ်တဖၣ်နီၤ. ယတမူတကိးခိၣ်နၢ်န့ၣ် အိၣ်နီၤ, ယဆိကမိၣ်သးလၢကနၢ်ပၢၢ်ယၤ လၢကီၢ်ရ့ၣ်ဒီးအိၣ်, လၢကီၢ်ဆၣ်ဒီးအိၣ်, ဒီးလၢကရူၢ်ဒီးအိၣ်, ယဆိကမိၣ်သးလၢကနၢ်ပၢၢ်နၢ်ဘှါယၤစ့ၢ်ကီး, တၢ်လၢ ယတူၢ်ဘၣ်န့ၣ် တမ့ၢ်ထဲလၢယၤတဂၤဘၣ်, ယတူၢ်ဘၣ်န့ၣ် ပှၤထံဖိကီၢ်ဖိတူၢ်ဘၣ်ဝဲ, ပှၤဒူပှၤသဝီဖိတူၢ်ဘၣ်ဝဲဒ်သိးယၤန့ၣ်လီၤ. ဒီးယစံးဘျုးပှၤလၢအပိာ်ထွဲယၤဒီး ဟ့ၣ်ဂံၢ်ဘါယၤသ့ၣ်တဖၣ်မး, တၢ်ထံတၢ်တီလၢမူခိၣ်, တၢ်ထံတၢ်တီယွၤ, တၢ်ထံတၢ်တီလၢမူဒီသ့ၣ်တဖၣ်ကအံးလီၤကွၢ်လီၤသု, သုကပူၤဖျဲးဒီးတၢ်တတၢၢ်တနးသ့ၣ်တဖၣ်, သုကမၤန့ၢ်အီၣ်ကဲပူၤဒုၣ်ပူၤဒါ, ပှဲၤဒီးတၢ်ယူးယီၣ်ပာ်ကဲအီၤဘၣ်သုလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.